ရ့ကိးဒံကိးနီၢ်ဂၤဒဲး, အဆိစံးဘျုးဘၣ်ဝဲဒၣ်ပှၤဟဲကွၢ်သးလၢ ဖး Karen Channel ကိးဒံကိးနီၢ်ဂၤဒဲး, မ်ယွၤမဲာ်ကျဲၤသးဒီးသုကိးဒံကိးနီၢ်ဂၤဒဲး, မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤလူလီၤရၤဘၣ်လၢသုလိၤကိးဒံကိးနီၢ်ဂၤဒဲးထူၣ်ထူၣ်တီၤတီၤန့ၣ်တက့ၢ်. တနံၤညါအံၤန့ၣ် ပမၤလိဝဲဒၣ်ကျိာ်သၢကျိာ်, ပကိးလၢ 3A1 ကျိာ်သၢကျိာ်တပူၤဃီ, လၢအမ့ၢ်ဝဲဒၣ် ကိလၤဝါ, ပယီၤ, ဒီးကညီတၢ်ကတိၤကျိာ်အခီၣ်တဃၣ် အဃိန့ၣ်ဒီး ပမုၢ်လၢ်လၢသုကဘၣ်သးစ့ၢ်ကီးနီၤ. ဒီးတၢ်မၤလိတခါအံၤ သုမ့ၢ်ဂုာ်ကျဲးစၢးမၤလိန့ၣ် သုကသ့ထီၣ်ဝဲဒၣ်ကျိာ်သၢခါတဘျီဃီလီၤ. အဃိန့ၣ်ဒီး ပမုၢ်လၢ်လၢသုကဟ့ၣ်ဂံၢ်ဟ့ၣ်ဘါကွၢ်စၢၤ ဘျူးစၢၤ subscribe စၢၤတက့ၢ်နီၤ. First of all, I would like to thanks and greet everybody. Today we got interesting lesson there. Basic English, Burmese, and Karen speaking. So, I hope you guys enjoy it. If we learn this lesson, we could improve three languages at the same time. ဒီနေ့ အကောင်းဆုံး သင်ခန်းစာတစ်ခုရှိတယ်။ ဒီသင်ခန်းစာကို အခြေခံအင်္ဂလိပ် မြန်မာနှင့် ကရင်စကားပြော ညီကိုမောင်နှမ အားလုံး ကျေးဇူးပြုပြီး သင်ယူနားထောင်ပေးပါလို့ မေတ္တာရပ်ခံပါတယ်။ Recently. မကြာသေးမီက တယံာ်ဒံးဘၣ်, ဒီးတၢ်လၢကိၤလၤဝါကိးလၢ recently ဒီး ပယီၤကိးလၢ မကြာသေးမီက ဒီးပှၤကညီကိးလၢတယံာ်ဒံးဘၣ်နီၤ. He came here recently. သူမကြာသေးမီက ဒီကိုလာခဲ့တယ်။ အဝဲဟဲဖဲအံၤတယံာ်ဒံးဘၣ်, ဒီးတၢ်လၢအဝဲဟဲဖဲအံၤတယံာ်ဒံးဘၣ်န့ၣ် အခီပညီမ့ၢ်ဝဲဒၣ် အဝဲဟဲဖဲအံၤတယံာ်ဒံးဘၣ်, ဒီးအဟဲခဲအံၤလၢဟဲတယံာ်ဒံးဘၣ်ကန့ၣ်အပူၤနီၤ, ဒီးကိၤလၤဝါကိးဝဲဒၣ်လၢ He came here recently. ဒီးပယီၤတဲဝဲဒၣ်လၢ သူမကြာသေးမီက ဒီကိုလာခဲ့တယ်နီၤ. ဒီးပှၤကညီတဲဝဲဒၣ်လၢ အဝဲဟဲဖဲအံၤတယံာ်ဒံးဘၣ်. အခီပညီအဟဲဖဲအံၤတယံာ်ဒံးဘၣ် ဟဲခဲအံၤလီၤ ကန့ၣ်အပူၤနီၤ. Improve. တိုးတက်အောင်လုပ်သည်. မၤလဲၤထီၣ်လဲၤထီ, ဒီးတၢ်လၢကိၤလၤဝါကိးလၢ improve န့ၣ် အခီပညီ မ့ၢ်ဝဲဒၣ်မၤလဲၤထီၣ်လဲၤထီနီၤ, ဒီးပယီၤကိးဝဲဒၣ်လၢ တိုးတက်အောင်လုပ်သည်နီၤ, ဒီးပှၤကညီတဲလၢမၤလဲၤထီၣ်လဲၤထီ, တၢ်လၢမၤလဲၤထီၣ်လဲၤထီဒီး အခီပညီမ့ၢ်ဝဲဒၣ်မၤဂ့ၤထီၣ်တၢ်, မၤလဲၤထီၣ်လဲၤထီတၢ် ကန့ၣ်အပူၤနီၤ. Improve your English. မင်းရဲ့အင်္ဂလိပ်စာကို တိုးတက်အောင်လုပ်ပါ။ မၤလဲၤထီၣ်လဲၤထီနလံာ်ကိၤလၤဝါကျိာ်တက့ၢ်နီၤ. ဒီးတၢ်လၢကိၤလၤဝါန့ၣ်တဲဝဲဒၣ် Improve your English. ဒီးပယီၤတဲဝဲဒၣ်လၢ မင်းအင်္ဂလိပ်စာကို တိုးတက်အောင်လုပ်ပါနီၤ. ဒီးပှၤကညီတဲလၢ မၤလဲၤထီၣ်လဲၤထီနလံာ်ကိၤလၤဝါကျိာ်တက့ၢ်. ဒီးအခီပညီမ့ၢ် မၤလဲၤထီၣ်လဲၤထီလံာ်ကိၤလၤဝါ, မၤလဲၤထီၣ်လဲၤထီတၢ်ကတိၤကိၤလၤဝါကျိာ်တက့ၢ်နီၤ, ကန့ၣ်အပူၤနီၤ. Upset. စိတ်အနှောင့်အယှက်ဖြစ်သော သူၣ်တမုာ်သးတမုာ်, ဒီးတၢ်လၢကိၤလၤဝါကိးလၢ upset န့ၣ် ပယီၤကိးလၢ စိတ်အနှောင့်အယှက်ဖြစ်သော, ဒီးပှၤကညီကိးလၢ သူၣ်တမုာ်သးတမုာ်, ဒီးတၢ်လၢ upset န့ၣ် အဝဲအခီပညီလၢပှၤကညီကျိာ်န့ၣ် သူၣ်တမုာ်သးတမုာ်, ခီပညီဒ်သိးဘၣ်ကိၢ်ဘၣ်ဂီၤ တၢ်တမုာ် သူၣ်ဘၣ်ဒိသးဘၣ်ဒိ ကန့ၣ်အပူၤနီၤ. Why are you so upset? မင်းဘာလို့ အရမ်းစိတ်အနှောင့်အယှက်ဖြစ်နေတာလဲ။ ဘၣ်မနုၤအဃိ နသူၣ်တမုာ်သးတမုာ်ဒိၣ်မးလဲၣ်. ဒီးတၢ်လၢကိၤလၤဝါန့ၣ် တဲဝဲဒၣ် Why are you so upset? ဒီးပယီၤတဲဝဲဒၣ်လၢ မင်းဘာလို့အရမ်းစိတ်အနှောင့်အယှက်ဖြစ်နေတာလဲ နီၤ, ဒီးပှၤကညီတဲဝဲဒၣ်လၢ ဘၣ်မနုၤအဃိနသူၣ်တမုာ်သးတမုာ်ဒိၣ်မးလဲၣ်နီၤ. Fault. အမှား. တၢ်ကမၣ်, ဒီးတၢ်လၢကိၤလၤဝါကိးလၢ fault န့ၣ် ပယီၤကိးလၢအမှား, ဒီးပှၤကညီကိးလၢတၢ်ကမၣ်, တၢ်ကမၣ်ဒီးကဲဝဲဒၣ်ဒ်သိး မၤကမူကမၣ်တၢ် ကန့ၣ်အပူၤယဲနီၤ. That's not my fault. ဒါကျွန်တော့်အမှားမဟုတ်ဘူး။ တၢ်အဝဲန့ၣ်တမ့ၢ်ယတၢ်ကမၣ်ဘၣ်. ဒီးတၢ်လၢကိၤလၤဝါတဲဝဲလၢ That's not my fault န့ၣ် ပယီၤတဲဝဲဒၣ်လၢ အဲ့ဒါကျွန်တော့်အမှားမဟုတ်ဘူး ဒီးပှၤကညီတဲလၢ တၢ်အဝဲန့ၣ်တမ့ၢ်ယတၢ်ကမၣ်ဘၣ်. အခီပညီန့ၣ် တမ့ၢ်ပမၤကမၣ်တၢ်ဒီး ပတဲလၢတမ့ၢ်ပတၢ်ကမၣ်ဘၣ်နီၤ, ကန့ၣ်အပူၤနီၤ. Expect. မျှော်လင့်သည်။ မုၢ်လၢ်, ကွၢ်လၢ်, ဒီးတၢ်လၢကိၤလၤဝါကိးလၢ expect, ဒီးပယီၤကိးလၢ မျှော်လင့်သည်, ဒီးပှၤကညီကိးလၢမုၢ်လၢ်, မ့တမ့ၢ်ဒီး ကိးဝဲလၢကွၢ်လၢ်နီၤ. I didn't expect it from you. ကျွန်တော်အဲ့ဒါကို မင်းဆီက မမျှော်လင့်ခဲ့ဘူး။ ယတမုၢ်လၢ်တၢ်လၢနအိၣ်ဘၣ်. ဒီးကိၤလၤဝါတဲဒၣ်လၢ I didn't expect it from you, ဒီးပယီၤတဲဝဲဒၣ်လၢ ကျွန်တော်မင်းဆီက အဲ့ဒါကို မမျှော်လင့်ခဲ့ဘူး, ဒီးပှၤကညီတဲဝဲဒၣ်လၢ ယတမုၢ်လၢ်တၢ်လၢနအိၣ်ဘၣ်. အခီပညီဒီး ပှၤတဂၤန့ၣ်ဒုး ပတမုၢ်လၢ်တၢ်လၢအအိၣ်နီတမံၤဘၣ်ယဲ, ကန့ၣ်အပူၤနီၤ. Slowly. ဖြည်းဖြည်း နှေးကွေးစွာ။ ကယီကယီ, ကဘှၢကဘှၢ, ဒီးကိၤလၤဝါန့ၣ် ကိးဝဲဒၣ်လၢ slowly, ဒီးပယီၤကိးဝဲဒၣ်လၢ ဖြည်းဖြည်း နှေးကွေးစွာ နီၤ. ဒီးတၢ်လၢ slowly ဒီး ခီပညီလၢပှၤကညီကျိာ်ဒီး ကဘှၢကဘှၢ, တဘျီတခီၣ်ဒီး ပတဲလၢကယီကယီ, ကန့ၣ်ဒီး ပတဲသ့ခဲလၢာ်လီၤနီၤ. Please speak slowly. စကားကို ဖြည်းဖြည်းပြောပါ။ ဝံသးစူၤ တဲကယီကယီတက့ၢ်. ဒီးကိၤလၤဝါကွဲးဝဲဒၣ်လၢ Please speak slowly, ဒီးပယီၤကွဲးဝဲဒၣ်လၢ ကျေးဇူးပြု၍ စကားကို ဖြည်းဖြည်းပြောပါ, ဒီးပှၤကညီတဲဝဲဒၣ်လၢ ဝံသးစူၤ တဲကယီကယီတက့ၢ်နီၤ. Close friend. မိတ်ဆွေရင်း။ တံၤသကိးစဲးနီၤ, ဒီးတၢ်လၢကိၤလၤဝါကိးလၢ close friend, ဒီးပယီၤကိးဝဲဒၣ်လၢ မိတ်ဆွေရင်း, ဒီးပှၤကညီကိးဝဲဒၣ်လၢ တံၤသကိးစဲးနီၤနီၤ. အခီပညီဒ်သိးသိးလီၤ. Close friend, မိတ်ဆွေရင်း, တံၤသကိးစဲးနီၤ. You are my close friend. မင်းက ကျွန်တော့်ရဲ့ မိတ်ဆွေရင်းပါ။ နမ့ၢ်ယတံၤသကိးစဲးနီၤ, ဒီးတၢ်လၢကိၤလၤဝါကိးဝဲဒၣ်လၢ You are my close friend န့ၣ် ပယီၤတဲဝဲဒၣ်လၢ မင်းက ကျွန်တော့်ရဲ့ မိတ်ဆွေရင်းပါ, ဒီးပှၤကညီတဲဝဲဒၣ်လၢ နမ့ၢ်ယတံၤသကိးစဲးနီၤနီၤ. Finish. ပြီးအောင်လုပ်သည်။ မၤဝံၤတၢ်, ဒီးတၢ်လၢမၤဝံၤတၢ်ဒီးကိၤလၤဝါကိးဝဲဒၣ်လၢ finish, ဒီးပယီၤတဲဝဲဒၣ်လၢ ပြီးအောင်လုပ်သည် နီၤ, ပြီးအောင်လုပ်သည်, ဒီးကိၤလၤဝါကိး finish, ဒီးပှၤကညီကိးလၢ မၤဝံၤတၢ်. Finish your work. မင်းရဲ့အလုပ်ကို ပြီးအောင်လုပ်ပါ။ မၤဝံၤနတၢ်မၤတက့ၢ်, ဒီးကိၤလၤဝါတဲဝဲဒၣ်လၢ Finish your work, ဒီးပယီၤတဲဝဲဒၣ်လၢ မင်းရဲ့အလုပ်ကို ပြီးအောင်လုပ်ပါ နီၤ, ဒီးပှၤကညီဟီဒုးတဲဝဲလၢ မၤဝံၤနတၢ်မၤတက့ၢ်. Meet. တွေ့ဆုံသည်။ ထံၣ်လိာ်သး, ဒီးတၢ်လၢထံၣ်လိာ်သးန့ၣ် ကိၤလၤဝါတဲဝဲဒၣ်လၢ meet, ဒီးပယီၤတဲဒၣ်လၢ တွေ့ဆုံသည် တၢ်လၢ meet တွေ့ဆုံသည် ထံၣ်လိာ်သး န့ၣ်အမ့ၢ်ဒၣ်တၢ်ကတိၤတဖျၢၣ်ဃီလီၤနီၤ. ကဲဒၣ်ကျိာ်သၢကျိာ်တၢ်ကတိၤတဖျၢၣ်ဃီ. Nice to meet you. မင်းနဲ့တွေ့ရတာ ဝမ်းသာပါတယ်။ သးခုလၢထံၣ်ဘၣ်နၤ, ဒီးတၢ်လၢသးခုလၢထံၣ်ဘၣ်နၤန့ၣ် ကလၤဝါတဲဝဲဒၣ် nice to meet you, ဒီးပယီၤတဲဝဲဒၣ် မင်းနဲ့တွေ့ရတာ ဝမ်းသာပါတယ်နီၤ. ဒီးပှၤကညီဒုးသးခုလၢထံၣ်ဘၣ်နၤ, ဒီးတၢ်လၢနကဲပှၤတဂၤ နမ့ၢ်သ့ကျိာ်သၢကျိာ်န့ၣ် နမဲာ်သးအိၣ်က့ၤနီၤ. ပတဲတၢ်ဒိ နမ့ၢ်ထံၣ်ဒီးကလၤဝါတဂၤ နကွၢ်ဂီၤကလၤဝါမဲာ် နတဲအီၤ nice to meet you, ဒီးနကွၢ်ဂီၤလၢပယီၤတဂၤန့ၣ်အမဲာ် မင်းနဲ့တွေ့ရတာ ဝမ်းသာပါတယ်, ဒီးနကွၢ်ဂီၤလၢပှၤကညီတဂၤမဲာ် သးခုလၢထံၣ်ဘၣ်နၤနီၤ. နမ့ၢ်သ့ကျိာ်သၢကျိာ် နမ့ၢ်ဟးလၢပှၤမဲာ်ညါကန့ၣ်န့ၣ် အဝဲန့ၣ်နမဲာ်သးအိၣ်က့ၤ. ပှၤကညီဂၤန့ၣ် ကကိးနၤလၢသရၣ်, ဒီးပယီၤဂၤန့ၣ်ဒီးကကိးနၤလၢဆရာ, ဒီးကလၤဝါဂၤန့ၣ် ကကိးနၤလၢ sir ကန့ၣ်က့ၤလီၤနီၤ. အဃိန့ၣ် အဲၣ်ဒိးရှဲပၠး တဲနံၤတဲလိာ်ကွဲ တဲသးဖှံဒီးတၢ်ကါအံၤတဘျီတခီၣ်နီၤ. Advice. အကြံဉာဏ် ဟ့ၣ်ကူၣ်ဟ့ၣ်ဖး, တၢ်လၢဟ့ၣ်ကူၣ်ဟ့ၣ်ဖးန့ၣ် ကလၤဝါတဲဝဲလၢ advice, ပယီၤတဲဝဲဒၣ်လၢ အကြံဉာဏ်, ဒီးတၢ်လၢ advice အကြံဉာဏ် ဟ့ၣ်ကူၣ်ဟ့ၣ်ဖးန့ၣ် အမ့ၢ်တၢ်ကတိၤတဖျၢၣ်ဃီ ကဲဝဲကျိာ်သၢကျိာ်လီၤ. Please give me advice. ကျေးဇူးပြုဝဲ ကျွန်တော့်ကို အကြံဉာဏ်ပေးပါ။ ဝံသးစူၤဟ့ၣ်ကူၣ်ယၤတက့ၢ်န့ၣ် ကလၤဝါတဲဝဲဒၣ်လၢ Please give me advice, ဒီးပယီၤတဲဝဲဒၣ်လၢ ကျေးဇူးပြု၍ ကျွန်တော့်ကို အကြံဉာဏ်ပေးပါနီၤ. ဒီးပှၤကညီတဲလၢ ဝံသးစူၤဟ့ၣ်ကူၣ်ယၤတက့ၢ်နီၤ. Holiday. အားလပ်ရက် နံၤသဘျ့, ဒီးတၢ်လၢနံၤသဘျ့န့ၣ် ကလၤဝါကိးဝဲလၢ holiday, ဒီးပယီၤကိးဝဲဒၣ်လၢ အားလပ်ရက်, ဒီး holiday အားလပ်ရက် နံၤသဘျ့န့ၣ် မ့ၢ်တၢ်ကတိၤတဖျၢၣ်ဃီလီၤ. မ့ၢ်ဒၣ်ကျိာ်သၢကျိာ်လီၤနီၤ. Today is a holiday. ဒီနေ့ အားလပ်ရက်ပါ။ တနံၤအံၤမ့ၢ်နံၤသဘျ့လီၤ. ဒီးတၢ်လၢတနံၤအံၤမ့ၢ်နံၤသဘျ့လီၤန့ၣ် ကလၤဝါတဲဝဲဒၣ်လၢ Today is a holiday, ဒီးပယီၤတဲဝဲဒၣ်လၢ ဒီနေ့ အားလပ်ရက်ပါနီၤ. ဒီးပှၤကညီတဲလၢ တနံၤအံၤမ့ၢ်နံၤသဘျ့လီၤနီၤ. Shy. ရှက်သော မဲာ်ဆှး, ဒီးတၢ်လၢမဲာ်ဆှးဒီး ကလၤဝါကိးဝဲဒၣ် shy, ဒီးပယီၤကိးဝဲဒၣ်လၢ ရှက်သော, ရှက်သော shy မဲာ်ဆှးဒီး အမ့ၢ်တၢ်ကတိၤတဖျၢၣ်ဃီလီၤနီၤ. Don't be shy. ရှက်မနေပါနဲ့။ တဘၣ်မဲာ်ဆှးတဂ့ၤ, ဒီးတဘၣ်မဲာ်ဆှးတဂ့ၤန့ၣ် ကလၤဝါတဲဝဲဒၣ်လၢ Don't be shy, ဒီးပယီၤတဲဝဲဒၣ်လၢ ရှက်မနေပါနဲ့, ဒီးပှၤကညီတဲဝဲဒၣ်လၢ တဘၣ်မဲာ်ဆှးတဂ့ၤနီၤ. Need. လိုအပ်သည် လိၣ်ဘၣ်, ဒီးတၢ်လၢလိၣ်ဘၣ်န့ၣ် ကလၤဝါကိးဝဲဒၣ်လၢ need, ဒီးပယီၤကိးဝဲဒၣ်လၢ လိုအပ်သည်. I need you. ကျွန်တော် မင်းကို လိုအပ်တယ်။ ယလိၣ်ဘၣ်နၤလီၤ. ဒီးတၢ်လၢယလိၣ်ဘၣ်နၤလီၤန့ၣ် ကလၤဝါတဲဝဲဒၣ် I need you, I need you, ဒီးပယီၤတဲဝဲဒၣ်လၢ ကျွန်တော် မင်းကို လိုအပ်တယ်နီၤ. ဒီးပှၤကညီတဲဝဲဒၣ်လၢ ယလိၣ်ဘၣ်နၤလီၤ. Worry. စိုးရိမ်စိတ်ပူပင်သည် ဘၣ်ကိၢ်ဘၣ်ဂီၤ, ဒီးတၢ်လၢဘၣ်ကိၢ်ဘၣ်ဂီၤန့ၣ် ကလၤဝါတဲဝဲဒၣ်လၢ worry, ဒီးပယီၤတဲဝဲဒၣ်လၢ စိုးရိမ်စိတ်ပူပင်သည်နီၤ. Don't worry about him. သူ့ကို မစိုးရိမ်ပါနဲ့။ ဘၣ်ကိၢ်လၢအဝဲအဂီၢ်တဂ့ၤ. ဒီးတၢ်လၢဘၣ်ကိၢ်လၢအဝဲအဂီၢ်တဂ့ၤန့ၣ် ကလၤဝါတဲဝဲဒၣ် Don't worry about him. ဒီးပယီၤတဲဝဲဒၣ်လၢ သူ့ကို မစိုးရိမ်ပါနဲ့. သူ့ကို မစိုးရိမ်ပါနဲ့. ဒီးပှၤကညီတဲဝဲဒၣ်လၢ ဘၣ်ကိၢ်လၢအဝဲအဂီၢ်တဂ့ၤနီၤ. Responsible. တာဝန်ရှိသော မူဒါအိၣ်, ဒီးတၢ်လၢမူဒါအိၣ်န့ၣ် ကိၤလၤဝါတဲဝဲဒၣ်လၢ responsible, ဒီးပယီၤတဲဝဲဒၣ်လၢ တာဝန်ရှိသော You are responsible for that. အဲ့ဒါအတွက် မင်းမှာ တာဝန်ရှိတယ်။ တၢ်အဝဲန့ၣ် နမူဒါအိၣ်လီၤ. ဒီးတၢ်အဝဲန့ၣ် နမူဒါအိၣ်လီၤန့ၣ် ကိၤလၤဝါတဲဝဲဒၣ် You are responsible for that. ဒီးပယီၤတဲဝဲဒၣ် အဲ့ဒါအတွက် မင်းမှာ တာဝန်ရှိတယ်နီၤ. ဒီးပှၤကညီတဲဝဲဒၣ်လၢ တၢ်အဝဲန့ၣ် နမူဒါအိၣ်နီၤ. Reliable. စိတ်ချရသော နာ်န့ၢ်သ့, ဒီးတဘျီတခီၣ်လၢတၢ်ကတိၤဒီကျိၤဖီခိၣ်န့ၣ် အခီပညီလိၤစ့ၢ်ကီးလၢ ဒိးသန့ၤထီၣ်သးသ့, ဒီးတၢ်လၢနာ်န့ၢ်သ့န့ၣ် ကိၤလၤဝါတဲဝဲဒၣ်လၢ reliable, ဒီးပယီၤတဲဝဲဒၣ်လၢ စိတ်ချရသောနီၤ. You are not reliable. မင်းက စိတ်မချရဘူး။ နာ်န့ၢ်နၤတသ့ဘၣ်, ဒီးတၢ်လၢနာ်န့ၢ်နၤတသ့ဘၣ်န့ၣ် ကိၤလၤဝါတဲဝဲဒၣ်လၢ You are not reliable, ဒီးပယီၤတဲဝဲဒၣ်လၢ မင်းက စိတ်မချရဘူး, ဒီးပှၤကညီတဲဝဲဒၣ်လၢ နာ်န့ၢ်နၤတသ့ဘၣ်နီၤ. Often. မကြာခဏ ခဲအံၤခဲအံၤ, ဒီးတၢ်လၢပတဲခဲအံၤခဲအံၤန့ၣ် ကိၤလၤဝါတဲဝဲဒၣ် often, ဒီးပယီၤတဲဝဲဒၣ်လၢ မကြာခဏ He often goes downtown. သူ မြို့ထဲကို မကြာခဏ သွားတယ်။ အဝဲလဲၤဆူဝ့ၢ်ကိပူၤခဲအံၤခဲအံၤလီၤ. ဒီးတၢ်လၢ downtown န့ၣ် ကဲဒၣ်ဝ့ၢ်ကိပူၤနီၤ. အဝဲလဲၤဆူဝ့ၢ်ကိပူၤခဲအံၤခဲအံၤလီၤန့ၣ် ကိၤလၤဝါတဲဝဲဒၣ် He often goes downtown. ဒီးပယီၤတဲဝဲဒၣ် သူ မြို့ထဲသို့ မကြာခဏ သွားဖြစ်တယ်. ဒီးပှၤကညီတဲဝဲဒၣ်လၢ အဝဲလဲၤဆူဝ့ၢ်ကိပူၤခဲအံၤခဲအံၤလီၤ. Chase. နောက်ကလိုက်သည် လူပိုထွဲ, ဒီးတၢ်လၢလူပိုထွဲန့ၣ် ကိၤလၤဝါကိးလၢ chase, ဒီးပယီၤကိးဝဲဒၣ်လၢ နောက်ကလိုက်သည်နီၤ. Someone is chasing me. တစုံတယောက် ကျွန်တော့်နောက်က လိုက်နေတယ်။ ပှၤတဂၤဂၤပိာ်ထွဲယၤခံလီၤ. ဒီးကိၤလၤဝါတဲဝဲဒၣ်လၢ Someone is chasing me. ဒီးပယီၤတဲဝဲဒၣ်လၢ တစုံတယောက် ကျွန်တော့်နောက်က လိုက်နေတယ်နီၤ. တစုံတယောက် ကျွန်တော့်နောက်က လိုက်နေတယ်. ဒီးပှၤကညီတဲဝဲဒၣ်လၢ ပှၤတဂၤဂၤပိာ်ထွဲယၤခံလီၤ. Occupation. အလုပ်အကိုင် တၢ်ဖံးတၢ်မၤ, ဒီးတၢ်လၢတၢ်ဖံးတၢ်မၤန့ၣ် ကိၤလၤဝါတဲဝဲဒၣ်လၢ occupation, ဒီးပယီၤတဲဝဲဒၣ်လၢ အလုပ်အကိုင် What is your occupation? မင်းရဲ့ အလုပ်အကိုင်က ဘာလဲ။ နတၢ်ဖံးတၢ်မၤမ့ၢ်မနုၤလဲၣ်. ဒီးနဘၣ်နၢ်ပၢၢ်ဒ်အမ့ၢ် နမၤတၢ်မၤမနုၤလဲၣ်နီၤ. ဒီးတၢ်လၢနတၢ်ဖံးတၢ်မၤမ့ၢ်မနုၤလဲၣ်န့ၣ် ကိၤလၤဝါတဲဝဲဒၣ် What is your occupation? ဒီးပယီၤတဲဝဲဒၣ်လၢ မင်းရဲ့ အလုပ်အကိုင်က ဘာလဲနီၤ. ဒီးပှၤကညီတဲဝဲဒၣ်လၢ နတၢ်ဖံးတၢ်မၤမ့ၢ်မနုၤလဲၣ်. Forever. ထာဝရ အမြဲ လီၤစိၤလီၤထီ, ဒီးတၢ်လၢလီၤစိၤလီၤထီန့ၣ် ကိၤလၤဝါတဲဒၣ်လၢ forever, ဒီးပယီၤတဲဝဲဒၣ်လၢ ထာဝရ အမြဲ, ထ ထာဝရမြဲနီၤ. I am leaving this place forever. ကျွန်တော် ဒီကနေ ထာဝရ ထွက်ခွာသွားတော့မယ်။ ယကဟးထီၣ်ကွံာ်လၢတၢ်လီၢ်အဝဲအံၤလီၤစိၤလီၤထီလီၤ. ဒီးတၢ်လၢယကဟးထီၣ်ကွံာ်လၢတၢ်လီၢ်အဝဲအံၤလီၤစိၤလီၤထီလီၤန့ၣ် ကိၤလၤဝါတဲဝဲဒၣ် I'm leaving this place forever. ဒီးပယီၤတဲဝဲဒၣ် ကျွန်တော် ဒီနေရာက ထာဝရ ထွက်ခွာသွားတော့မယ်နီၤ. ဒီးပှၤကညီတဲဝဲဒၣ်လၢ ယကဟးထီၣ်ကွံာ်လၢတၢ်လီၢ်အဝဲအံၤလီၤစိၤလီၤထီလီၤ. အခီပညီဟးထီၣ်ကွံာ်လီၤစိၤလီၤထီဒီး တက့ၤကဒါလၢၤဘၣ်, ဟးထီၣ်ကွံာ်လီၤစိၤလီၤထီလီၤ ကန့ၣ်အပူၤနီၤ. Stay. တည်းခိုသည်။ အိၣ်ဆိး, ဒီးကိၤလၤဝါတဲဝဲဒၣ်လၢ stay, ဒီးပယီၤတဲဝဲဒၣ်လၢ တည်းခိုသည်နီၤ. I stay at the hotel. ကျွန်တော် ဟိုတယ်မှာ တည်းခိုတယ်။ ယအိၣ်လၢ hotel လီၤ. ဒီးတၢ်လၢ hotel န့ၣ် အမ့ၢ်ဝဲဒၣ် ဟံၣ်တခါ တၢ်လီၢ်တခါလၢကဲဝဲဒၣ်ပှၤလဲၤထီၣ်က့ၤလီၤသ့ၣ်တဖၣ်ငါအိၣ်ဝဲအလီၢ်, ဒီးပှၤကညီတဲဝဲဒၣ်လၢ ယအိၣ်လၢ hotel လီၤန့ၣ် ကိၤလၤဝါတဲဝဲဒၣ် I stay at the hotel. ဒီးပယီၤတဲဝဲဒၣ် ကျွန်တော် ဟိုတယ်မှာ တည်းခိုတယ်နီၤ. ဒီးပှၤကညီတဲဝဲဒၣ်လၢ ယအိၣ်လၢ hotel လီၤ. Obey. စည်းကမ်း လိုက်နာသည်။ ဒိကနၣ်ပာ်ကဲ, ဒီးတၢ်လၢဒိကနၣ်ပာ်ကဲန့ၣ် ကိၤလၤဝါတဲဝဲဒၣ်လၢ obey, ဒီးပယီၤတဲဝဲဒၣ်လၢ စည်းကမ်း လိုက်နာသည်နီၤ. He doesn't obey his parents. သူ့အဖေအမေ ပြောစကားကို သူ မလိုက်နာဘူး။ အဝဲတဒိကနၣ်ပာ်ကဲအမိၢ်အပၢ်အကလုၢ်ဘၣ်. ဒီးတၢ်လၢအဝဲတဒိကနၣ်ပာ်ကဲအမိၢ်အပၢ်အကလုၢ်ဘၣ်န့ၣ် ကိၤလၤဝါတဲဝဲဒၣ် He doesn't obey his parents. ဒီးပယီၤတဲဝဲဒၣ် သူ့အဖေအမေ ပြောစကား သူ မလိုက်နာဘူး. သူ့အဖေအမေ ပြောစကား သူ မလိုက်နာဘူး. ဒီးပှၤကညီတဲဝဲဒၣ်လၢ အဝဲတဒိကနၣ်ပာ်ကဲအမိၢ်အပၢ်အကလုၢ်ဘၣ်နီၤ. Remove. ဖယ်ရှားသည်။ သုးကွံာ်, ထုးကွံာ်, တၢ်လၢသုးကွံာ်, မ့တမ့ၢ်ထုးကွံာ်န့ၣ် ကိၤလၤဝါတဲဝဲဒၣ်လၢ remove, ဒီးပယီၤတဲဝဲဒၣ်လၢ ဖယ်ရှားသည်နီၤ. Remove this one. ဒီတစ်ခုကို ဖယ်ရှားလိုက်ပါ။ သုးကွံာ်တၢ်တခါအံၤတက့ၢ်. ဒီးတၢ်လၢသုးကွံာ်တၢ်တခါအံၤဒီး အခီပညီတၢ်တခါဒီးအိၣ်တဘၣ်လီၢ်ဘၣ်ကျဲဘၣ်, အိၣ်အလီၢ်တဘၣ်ကျဲတဘၣ်ဘၣ်အဃိန့ၣ်နီၤ, တၢ်ကဘၣ်သုးကွံာ်အီၤလၢအလီၢ်ဘၣ်တခါနီၤ. ဒီးသုးကွံာ်တၢ်တခါအံၤတက့ၢ်န့ၣ် ကိၤလၤဝါတဲဝဲဒၣ် remove this one, ဒီးပယီၤတဲဝဲဒၣ်လၢ ဒီတစ်ခုကို ဖယ်ရှားလိုက်ပါနီၤ. ဒီးပှၤကညီတဲဝဲဒၣ်လၢ သုးကွံာ်တၢ်တခါအံၤတက့ၢ်နီၤ. Pretend. ဟန်ဆောင်သည်။ ပာ်မၤသး, ဒီးတၢ်လၢပာ်မၤသးန့ၣ် ကိၤလၤဝါတဲဝဲဒၣ်လၢ pretend, ဒီးပယီၤတဲဝဲဒၣ်လၢ ဟန်ဆောင်သည်နီၤ. Don't pretend to be nice. ဟန်ဆောင်ပြီး ကောင်းပြမနေပါနဲ့။ တဘၣ်ပာ်မၤဂ့ၤသးဒ်န့ၣ်တဂ့ၤ. ဒီးတဘၣ်ပာ်မၤဂ့ၤသးဒ်န့ၣ်တဂ့ၤန့ၣ် တဘျီတခီၣ်ပတဲစ့ၢ်ကီးလၢ တဘၣ်မၤဃံနမဲာ်ဒ်န့ၣ်တဂ့ၤနီၤ. ဒီးတဘၣ်ပာ်မၤဂ့ၤသးဒ်န့ၣ်တဂ့ၤန့ၣ် ကိၤလၤဝါတဲဝဲဒၣ် Don't pretend to be nice. ဒီးပယီၤတဲဝဲဒၣ်လၢ ဟန်ဆောင်ပြီး ကောင်းပြမနေပါနဲ့နီၤ. ဒီးပှၤကညီတဲဝဲဒၣ်လၢ တဘၣ်ပာ်မၤဂ့ၤသးဒ်န့ၣ်တဂ့ၤနီၤ. Gorgeous. အရမ်းလှပသော။ ဃံလၤဒိၣ်မး, ဒီးတၢ်လၢဃံလၤဒိၣ်မးန့ၣ် ကိၤလၤဝါကိးဝဲဒၣ်လၢ gorgeous, ဒီးပယီၤကိးဝဲဒၣ်တဲဝဲဒၣ်လၢ အယါလှပသောနီၤ. The flowers are gorgeous. ဒီပန်းတွေက အရမ်းလှပတယ်။ ဖီသ့ၣ်တဖၣ်ဃံလၤဒိၣ်မးလီၤ. တၢ်လၢဖီသ့ၣ်တဖၣ်ဃံလၤဒိၣ်မးလီၤန့ၣ် ကလၤဝါကိးဝဲဒၣ်လၢ The flowers are gorgeous. ဒီးပယီၤတဲဝဲဒၣ်လၢ ဒီပန်းတွေက အရမ်းလှပတယ် ဒီးပှၤကညီတဲဝဲဒၣ်လၢ ဖီသ့ၣ်တဖၣ်ဃံလၤဒိၣ်မးလီၤ. Forgive. ခွင့်လွှတ်သည်။ ပျၢ်တၢ်ကမၣ်, ဒီးတၢ်လၢပျၢ်တၢ်ကမၣ်န့ၣ် ကလၤဝါတဲဝဲဒၣ်လၢ forgive ဒီးပယီၤတဲဝဲဒၣ်လၢ ခွင့်လွှတ်သည်နီၤ. Please forgive me. ကျေးဇူးပြုပြီး ကျွန်တော့်ကို ခွင့်လွှတ်ပါ။ ဝံသးစူၤပျၢ်ယတၢ်ကမၣ်တက့ၢ်. ဒီးတၢ်လၢဝံသးစူၤပျၢ်ယတၢ်ကမၣ်တက့ၢ်န့ၣ် ကလၤဝါတဲဝဲဒၣ်လၢ Please forgive me. ဒီးပယီၤတဲဝဲဒၣ်လၢ ကျေးဇူးပြုပြီး ကျွန်တော့်ကို ခွင့်လွှတ်ပါနီၤ. Remind. သတိပေးသည်။ ဒုးသ့ၣ်နီၣ်ထီၣ်, ဒီးတၢ်လၢဒုးသ့ၣ်နီၣ်ထီၣ်န့ၣ် ကလၤဝါတဲဝဲဒၣ်လၢ remind ဒီးပယီၤတဲဝဲဒၣ်လၢ သတိပေးသည်. Please remind me. ကျေးဇူးပြုပြီး ကျွန်တော့်ကို သတိပေးပါ။ ဝံသးစူၤဒုးသ့ၣ်နီၣ်ထီၣ်ယၤတက့ၢ်. ဒီးတၢ်လၢဝံသးစူၤဒုးသ့ၣ်နီၣ်ထီၣ်ယၤတက့ၢ်န့ၣ် ကလၤဝါတဲဝဲဒၣ် Please remind me. ဒီးပယီၤတဲဝဲဒၣ် ကျေးဇူးပြုပြီး ကျွန်တော့်ကို သတိပေးပါ. ဒီးပှၤကညီတဲဝဲဒၣ်လၢ ဝံသးစူၤဒုးသ့ၣ်နီၣ်ထီၣ်ယၤတက့ၢ်နီၤ. Delicious. အရသာရှိသော။ အရၤဝံၣ်, ဒီးတၢ်လၢအရၤဝံၣ်န့ၣ် ကလၤဝါကိးဝဲဒၣ်လၢ delicious ဒီးပယီၤတဲဝဲဒၣ်လၢ အရသာရှိသောနီၤ. The food is delicious. ဒီအစားအစာက အရသာရှိတယ်။ တၢ်အီၣ်အဝဲအံၤအရၤဝံၣ်မးလီၤ. ဒီးတၢ်လၢတၢ်အီၣ်အဝဲအံၤအရၤဝံၣ်မးလီၤန့ၣ် ကလၤဝါတဲဝဲဒၣ်လၢ This food is delicious. ဒီးပယီၤတဲဝဲဒၣ်လၢ ဒီအစားအစာက အရသာရှိပါတယ်နီၤ. ဒီးပှၤကညီတဲဝဲဒၣ်လၢ တၢ်အီၣ်အဝဲအံၤအရၤဝံၣ်မးလီၤ.